မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအစိၤစိၤအဃၣ်တက့ၢ်. စံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. မၤကယလဲၤဟးအိၣ်လိာ်ကွဲ, ယလဲၤဟးလၢပပုၢ်ဒ့မုၣ်သရၣ်မုၣ် ဒ့မုၣ်ဒါဟံၣ်, အဝဲတဲဒၣ် တနွံညါအံၤမုၢ်ခံနံၤဂီၤခီန့ၣ် ဘၣ်ယကလဲၤလီၤ, ဘၣ်ယၤလီၤ. ဖဲန့ၣ်န့ၣ် ယထးခိၣ်န့ၣ် ဟဲထီၣ်ဝဲဒၣ်လၢ ယ့ၣ်ၡူးစံးဝဲဒၣ် ယဲဒၣ်အံၤယမ့ၢ်စပံးအမုၢ်လီၤ. သုဝဲသ့ၣ်သုမ့ၢ်အဒ့အဖီလီၤ. မ့တမ့ၢ်ဘၣ်လၢယၤဘၣ်န့ၣ် သုမၤတၢ်တသ့ဘၣ်နီတမံၤဘၣ်. ယဒုးထီၣ်န့ၢ်အီၤလံာ်စီဆှံတဆၢလီၤဒီး ယတဲအီၤ, တၢ်သးဝံၣ်လၢအမ့ၢ်ဝဲဒၣ် ယ့ၣ်ၡူးစံးဝဲဒၣ်စပံးမုၢ်န့ၣ်န့ၣ် သးဝံၣ်န့ၢ်ယၤဒီး အဝဲအၢၣ်လီၤယၤ, ဒီးမဟါတနံၤလၢအဖု အတၢ်သ့ၣ်နီၣ်တၢ်ဘူၣ်တၢ်ဘါန့ၣ်န့ၣ်ဒီး တၢ်ဆှၢလီၤက့ၤနီၢ်ခိဒဲဟီၣ်ခိၣ်ဆူတံၤသကိးဟီၣ်ခိၣ် တၢ်ရဲၣ်တၢ်ကျဲၤန့ၣ်ဒီး ပနၢ်ဟူဘၣ်လၢတခီပှၤတၢ်အိၣ်ဖှိၣ်သးဝံၣ်ဝဲ, ဒီးယသးဝံၣ်စၢၤ ယသးခု ယသးမုာ်, တၢ်သးဝံၣ်ဖိအါဖျၢၣ်သ့ၣ်တဖၣ်န့ၣ် ဟ့ၣ်ပှၤ တၢ်ဂံၢ်တၢ်ဘါအါကံလီၤမ့ၢ်နီၤ. အဃိန့ၣ်န့ၣ် တဂီၤညါအံၤစ့ၢ်ကီးန့ၣ်န့ၣ်ဒီး ဒ်ယထးခိၣ်ဟဲထီၣ်ဝဲဒၣ်လၢ ယဲဒၣ်အံၤယမ့ၢ်စပံးအမုၢ်လီၤန့ၣ်န့ၣ်ဒီး ယဘၣ်ဃုထၢထီၣ်က့ၤယဲဒၣ်လံာ်စီဆှံအဆၢဖိသ့ၣ်တဖၣ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. လံာ်စီဆှံဖဲပပုၢ်ဒ့မုၣ်ဖးဖျါထီၣ်မ့ၢ်က လံာ်ယိၤဟၣ်အဆၢဒိၣ် 15 အဆၢဖိ 4, 5 န့ၣ် ကစၢ်ခရံာ် အဝဲစံးဝဲဒၣ်, ယ့ၣ်ၡူးစံးဝဲဒၣ်, ယမ့ၢ်စပံးအမုၢ်နီၢ်နီၢ်, intro လီၤအသး, ခီမီန့ၣ်န့ၣ် တဲလီၤအသးလၢ ယ့ၣ်ၡူးန့ၣ်မ့ၢ်ဝဲဒၣ်စပံးအမုၢ်နီၢ်နီၢ်လီၤ. အဃိဒီး ကစၢ်ခရံာ်အဝဲသိၣ်လိတၢ်တဘျီ တဘျီလၢ်လၢ်န့ၣ်န့ၣ်ဒီး အဝဲစူးကါဝဲဒၣ် တၢ်အဒိအတဲာ်သ့ၣ်တဖၣ်, ဒ်သိးပှၤယူဒၤဖိသ့ၣ်တဖၣ်န့ၣ်န့ၣ်ဒီး နၢ်ပၢၢ်အီၤ, ခီမီန့ၣ်ကသ့ၣ်ညါအီၤဒီးနၢ်ပၢၢ်ဝဲကညီအဂီၢ်. အဃိန့ၣ်န့ၣ်ဒီး လံာ်စီဆှံတတီၤအံၤအပူၤန့ၣ်ဒီး ကစၢ်ခရံာ်သူဝဲဒၣ်စပံး, စပံးမုၢ်န့ၣ်လီၤ. ဖဲလံာ် ဝံယံးရမံယၤအဆၢဒိၣ် 2 အဆၢဖိ 21 န့ၣ်တဲဒၣ်ဒ်အံၤ, ဒီးယဲဒၣ်အံၤယသူၣ်တ့ၢ်နၤလၢစပံးမုၢ်စိရ့း, တၢ်အချံအသၣ်ဂ့ၤနီၢ်နီၢ် ဒီဖျၢၣ်, ဒီးနလဲလိာ်နသးလၢစပံးမုၢ်လၢအအၢလီၤဒၣ်တၢ်လၢယမဲာ်ညါန့ၣ် မ့ၢ်အဘၣ်မနုၤလဲၣ်. ခံတီၤတတီၤဖဲထါစံးထီၣ်ပတြၢၤ 80 အဆၢဖိ 8 န့ၣ်တဲဒၣ်ဒ်အံၤ, နဟဲစိာ်စပံးမုၢ်တမုၢ်လၢကီၢ်အဲၤကူပတူးအပူၤ, နဟီထီၣ်ကွံာ်ပှၤကလုာ်တဖၣ်ဒီးသူၣ်လီၤဝဲလီၤ. ဖဲန့ၣ်န့ၣ်ဒီး လံာ်စီဆှံတတီၤအံၤန့ၣ်န့ၣ် ပာ်ဖျါဝဲဒၣ်လၢ ကစၢ်ခရံာ်ပာ်ဖျါထီၣ်ဝဲဒၣ်စပံးမုၢ် ဒ်ပှၤအံၣ်စရ့လးဖိအသိးလီၤ. ဖဲပှၤအံၣ်စရ့လးဖိသ့ၣ်တဖၣ် အသကဲးပဝးဟးဂီၤ ဒီးမၤဝဲဒၣ်တၢ်ဒဲးဘးအခါန့ၣ် လံာ်စီဆှံအလီၢ်လံၤအပူၤန့ၣ်န့ၣ် ဘၣ်တၢ်ဒိလီၤအီၤလၢစပံးမုၢ်အသိးန့ၣ်လီၤ. ဘၣ်တၢ်သူၣ်လီၤအဝဲသ့ၣ်ဒ်စပံးမုၢ်အဂ့ၤအသိး ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ်ကဲထီၣ်ဝဲဒၣ်စပံးမုၢ်အအၢအသီသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်အံၤအဃိန့ၣ်န့ၣ်ဒီး ကစၢ်ခရံာ်သိၣ်လိအဝဲသ့ၣ်လၢ သုမ့ၢ်ပှၤအံၣ်စရ့လးဖိတကလုာ်အဃိန့ၣ်န့ၣ်ဒီး သုဆိကမိၣ်ဒိၣ်လီၤသုသး လၢသုမ့ၢ်ယွၤအစပံးမုၢ်အဒ့အတြၢ်တဖၣ်လီၤ. နီၢ်နီၢ်န့ၣ် ဒ်ဝံတဖၣ်စံးပာ်တ့ၢ်ဝဲဒၣ်အသိးန့ၣ်န့ၣ်ဒီး သုတမ့ၢ်စပံးမုၢ်နီၢ်နီၢ်, စပံးမုၢ်အဂ့ၤတဖၣ်ဘၣ်. မ့မ့ၢ်ယဲဒၣ်အံၤ ယမ့ၢ်စပံးအမုၢ်နီၢ်နီၢ်လီၤ. တဘၣ်ဆိကမိၣ်လၢ သုမ့ၢ်အံၣ်စရ့လးဖိအဃိ သုကန့ၢ်ဘၣ်တၢ်အုၣ်က့ၤခီၣ်က့ၤတဂ့ၤ. မ့တမ့ၢ်လၢယၤအဃိဘၣ်န့ၣ် သုဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတသ့ဘၣ်. အဂ့ၢ်ဒ်အံၤ, ယမ့ၢ်စပံးအမုၢ်နီၢ်နီၢ်လီၤ. ဒီးသုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. အဝဲန့ၣ်န့ၣ်ဒီးမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 15 အဆၢဖိ 5, အဝဲဟ့ၣ်ဂံၢ်ဘါပှၤ ဒီးဒုးသ့ၣ်နီၣ်ထီၣ်က့ၤပှၤ လၢပဘၣ်သ့ၣ်နီၣ်ထီၣ်က့ၤဝဲဒၣ်, ပဘၣ်သ့ၣ်ညါဝဲဒၣ် လၢကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် စပံးအမုၢ်နီၢ်နီၢ်လၢပဂီၢ်လီၤ. ကစၢ်ယ့ၣ်ၡူးခရံာ်အဝဲသ့ၣ်ညါဝဲဒၣ်စပံးမုၢ်အဂ့ၢ်အကျိၤသ့ၣ်တဖၣ်လီၤတံၢ်လီၤဆဲး. ဘၣ်မနုၤန့ၣ်လၢကီၢ်ပၤလးစတၢၣ်အပူၤန့ၣ် ပသ့ၣ်ညါစ့ၢ်ကီးလၢတၢ်သူၣ်စပံးမုၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်ကစီဒီလီၤ. အဃိန့ၣ်န့ၣ် စပံးမုၢ်သ့ၣ်တဖၣ်န့ၣ်န့ၣ်ဒီး ကဟ့ၣ်ထီၣ်ဝဲဒၣ်အတၤသၣ်အါအါဂီၢ်ဂီၢ်န့ၣ် ဘၣ်တၢ်ကတဲာ်ကတီၤအီၤဂ့ၤဂ့ၤဘၣ်ဘၣ်လီၤ. ဘၣ်တၢ်ခူၣ်ကဖီထီၣ်န့ၢ်အလီၢ်, ဒီးဟီၣ်ခိၣ်သ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ဘၣ်တၢ်မၤရှဲကွံာ်အီၤ ဒီးဘၣ်တၢ်မၤကဆှဲကဆှီထီၣ်က့ၤအီၤ, ဒီးပဲာ်ဟိကဆှီကွံာ်ဝဲဒၣ် တၢ်လၢတၢ်တပှီၣ်တပှၢ်သ့ၣ်တဖၣ်, တၢ်လၢဒ်သိးနီၣ်ဧိၤမံၤဧိၤ, တၢ်တကဆှဲကဆှီသ့ၣ်တဖၣ်န့ၣ်န့ၣ်ဒီး ဘၣ်တၢ်မၤကဆှီထီၣ်က့ၤအီၤ, ဒ်သိးအမုၢ်သ့ၣ်တဖၣ်န့ၣ်န့ၣ်ဒီး စွါထီၣ်ဝဲဒၣ်ကသ့အဂီၢ်, ဒီးတၢ်သူၣ်လီၤအီၤန့ၣ်န့ၣ်ကသ့အဂီၢ်န့ၣ်န့ၣ်ဒီး ပ သ့ၣ်ညါလၢသ့ၣ်နီၤ, သ့ၣ်ဒ့ဖံးဖုးဖိသ့ၣ်တဖၣ်န့ၣ် ဘၣ်တၢ် ဆှၢလီၤန့ၢ်အီၤ ဘၣ်တၢ်ထီၣ်လီၤန့ၢ်အီၤ, အဃိန့ၣ်န့ၣ်ဒီး ပထံၣ်ဘၣ်လၢ စပံးအမုၢ်ဖဲအံၤန့ၣ်န့ၣ်ဒီး ဒ်သိးအဝဲသ့ၣ်တဖၣ် ကဂ့ၤထီၣ်ဝဲဒၣ်အဂီၢ်, ကဂ့ၤထီၣ်ဝဲဒၣ်အဂီၢ်န့ၣ်န့ၣ်ဒီး ပသ့ၣ်ညါလၢဘၣ်တၢ်ကတဲာ်ကတီၤအီၤဂ့ၤဂ့ၤဘၣ်စ့ၢ်ကီးန့ၣ်လီၤ. စပံးမုၢ်န့ၣ်တုၤအဝဲသ့ၣ်တဖၣ်ဒိၣ်ထီၣ်ဝဲဒၣ်ချ့န့ၣ်န့ၣ်ဒီး ဘၣ်တၢ်ပဲာ်ကွံာ်အဒ့သ့ၣ်တဖၣ်, ဒီးတဘျီဃီန့ၣ် ဒ့လၢအဂ့ၤသ့ၣ်တဖၣ်န့ၣ် ဘၣ်တၢ်သူၣ်လီၤအီၤ လၢဟီၣ်ခိၣ်အလိၤန့ၣ်လီၤ. စပံးမုၢ်အသီတဖၣ်အံၤန့ၣ်န့ၣ် ဒ်သိးအဂံၢ်ဘါကဂ့ၤဒီး သၣ်ဝဲဒၣ်ဒီးကဒိၣ်ထီၣ်ဝဲအဂီၢ်လီၤ. အခီၣ်ထံး 3 နံၣ်အတီၢ်ပူၤန့ၣ် တၢ်တပျဲသၣ်ထီၣ်အဝဲသ့ၣ်တဖၣ်ဘၣ်. ဒ့လၢအတသၣ်ထီၣ်တဖၣ်န့ၣ်ဒီး ဘၣ်တၢ်ကျီကွံာ်အီၤ, ဘၣ်တၢ်ပဲာ်ဟိကဆီကွံာ်အီၤလီၤ. အဃိန့ၣ် စပံးမုၢ်န့ၣ်အိၣ်ဝဲဒီး အဒ့ခံကလုာ်လီၤ. တၢတကလုာ်န့ၣ် ဒ့လၢအသၣ်ထီၣ်တကလုာ်လီၤ. မ့မ့ၢ်ခံကလုာ်တကလုာ်န့ၣ် မ့ၢ်ဒ့လၢအတသၣ်ထီၣ်တကလုာ်လီၤ. ဒ့လၢအတသၣ်ထီၣ်ဘၣ်န့ၣ် ဘၣ်တၢ်ကျီကွံာ်အီၤ, ဒီးဒ်န့ၣ်အသိးန့ၣ်န့ၣ်ဒီး ဒ့လၢအသၣ်ထီၣ်တဖၣ်န့ၣ် ကဒိးန့ၢ်ဝဲဒၣ်ဂံၢ်ဘါဒီးကသၣ်ထီၣ်ဝဲဂ့ၤအဂီၢ်န့ၣ်န့ၣ်ဒီး ဘၣ်တၢ်ကတဲာ်ကတီၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ်ဒီး စပံးမုၢ်လၢဘၣ်တၢ်ပဲာ်ဟိကဆီအီၤန့ၣ် သၣ်ထီၣ်ဝဲတသ့, သၣ်ထီၣ်ဝဲဒၣ်တသ့ဝဲဘၣ်. မ့ၢ်တသၣ်ထီၣ် ဒီးကဘၣ်တၢ်ဆူးထီၣ်ကွံာ်အီၤလၢ မ့ၣ်အူဒီးအဘျုးအဖှိၣ်သ့ၣ်တဖၣ်န့ၣ် တအိၣ်နီတမံၤဘၣ်. ကစၢ်ယ့ၣ်ၡူး အဝဲကတိၤဒိတၢ် ဒီးသိၣ်က့ၤသီက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကဘၣ်မ့ၢ်ဝဲဒၣ်စပံးမုၢ်အဒ့ လၢအသၣ်ထီၣ်သ့ၣ်တဖၣ်လီၤ. ခရံာ်အတၢ်ကတိၤ ပာ်ဖျါထီၣ်ဝဲဒၣ်တၢ်အခီပညီ တၢတမံၤန့ၣ် စပံးဒ့လၢအတသၣ်ထီၣ်, စပံးဒ့လၢအတသၣ်ထီၣ်, ဒ့လၢအတသၣ်ထီၣ်သ့ၣ်တဖၣ်န့ၣ်န့ၣ်ဒီး မ့ၢ်ပှၤတဖၣ်လၢတစဲဘူးဒီးကစၢ်ခရံာ်, ဒီးတဘျီဃီန့ၣ်န့ၣ် ပှၤတၢတကလုာ်န့ၣ်မ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤယူဒၤဖိသ့ၣ်တဖၣ်န့ၣ်န့ၣ်ဒီး မ့ၢ်ဝဲဒၣ်ယွၤအစပံးမုၢ်အဒ့တဖၣ် လၢကစၢ်ယွၤဃုထၢထီၣ်အီၤ, ဒီးတဘျီဃီန့ၣ်န့ၣ်ဒီး ဝံတဖၣ်န့ၣ်န့ၣ်ဒီး ကတိၤဒီးဒုးသ့ၣ်ညါ ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်ထီဘိလီၤ. ဘၣ်ဆၣ်သနာ်က့ဒီး ပှၤယူဒၤဖိသ့ၣ်တဖၣ်န့ၣ် တတူၢ်လိာ်ဝဲဒၣ်ကစၢ်ခရံာ်ဘၣ်, တဒိကနၣ်စ့ၢ်ကီးကစၢ်ခရံာ်အကလုၢ်ဘၣ်, သမၢဝဲဒၣ်စ့ၢ်ကီးန့ၣ်လီၤ. ဒီးအဃိန့ၣ်န့ၣ်ဒီး အဝဲသ့ၣ်တဖၣ်အတၢ်အိၣ်မူစ့ၢ်ကီးန့ၣ်ဒီး ဃ့ထီကွံာ်ဝဲဒၣ်ကယီကယီဒီး တၢ်သူအီၤတသ့လၢၤဘၣ်. မ့မ့ၢ်ပှၤခံကလုာ်တကလုာ်အံၤန့ၣ်န့ၣ် မ့ၢ်ဝဲဒၣ် ပှၤခရံာ်ဖိ, ပှၤခရံာ်ဖိလၢတအိၣ်မူဒီးမၤဝဲဒၣ်ဒ်ခရံာ်မၤလိာ်အီၤအသိးစ့ၢ်ကီးန့ၣ်လီၤ. လၢအထးခိၣ်နိၣ်ဖံးတခီန့ၣ် အၢၣ်လီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ကစီဒီး ဘၣ်ဆၣ်သနာ်က့ဒီးတနာ်ဝဲဒၣ်လၢအသးကံၢ်ပူၤဘၣ်, နၢ်ဟူကစၢ်ခရံာ်အတၢ်ကတိၤဒီးအၢၣ်လီၤဝဲကစီဒီး ဘၣ်ဆၣ်သနာ်က့ဒီးတမူထွဲဝဲဒၣ် ဒ်ကစၢ်ခရံာ်အသိးဘၣ်. သ့ၣ်ညါဝဲမူဒါ, မူဒါလၢကစၢ်ခရံာ်မၢအီၤန့ၣ် အၢၣ်လီၤဝဲကစီဒီးဘၣ်ဆၣ်သနာ်က့ဒီး တမၤဝဲဒၣ်ဒ်ခရံာ်အတၢ်မၤအသိးဘၣ်. ပှၤဒ်သိးအံၤသ့ၣ်တဖၣ်စ့ၢ်ကီးန့ၣ်ဒီး ကဲထီၣ်ဝဲဒၣ်ဒ့လၢအဃ့, ဒီးတဘျီဃီန့ၣ်ဒီး တဖီထီၣ်သၣ်ထီၣ်ဘၣ်. အဃိန့ၣ်ဒီး ကဘၣ်တၢ်ဆူးကွံာ်အီၤလၢမ့ၣ်အူဒီးဟးဂီၤစ့ၢ်ကီးဝဲဒၣ်န့ၣ်လီၤ. ခံကလုာ်တကလုာ်အံၤန့ၣ်န့ၣ်မ့ၢ်ဝဲဒၣ် စပံးဒ့လၢအသၣ်ထီၣ် ပှၤလၢအအိၣ်ဝဲဆိးဝဲလၢကစၢ်ခရံာ်အပူၤတဖၣ်န့ၣ် မ့ၢ်ဒ့လၢအသၣ်ထီၣ်တဖၣ်လီၤ. လၢကစၢ်ယ့ၣ်ၡူးခရံာ် အသးသမူအပူၤ တၢ်ခူသူၣ်လၢကစၢ်ခရံာ်မၤဝဲဒၣ်န့ၣ် ထီဘိအဝဲမ့ၢ်ပှၤတဂၤလၢ ကတိၤတၢ်ဒီးအပၢ်ကစၢ်ယွၤစ့ၢ်ကီးန့ၣ်လီၤ. ဖဲကစၢ်ခရံာ်အိၣ်သကိးဒီးပှၤဂီၢ်မုၢ်သ့ၣ်တဖၣ်အခါန့ၣ် အဝဲစံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, ဒီးကူစါယါဘျါစ့ၢ်ကီးပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးဖဲအဝဲအိၣ်တဂၤအခါန့ၣ် အဝဲဟံးန့ၢ်ဝဲဒၣ် တၢ်ဆၢကတီၢ်လၢတၢ်ရ့လိာ်သးဒီးကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. ပဝဲနၤယၤစ့ၢ်ကီး ထီဘိလၢပတၢ်အိၣ်မူအပူၤစ့ၢ်ကီးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢရ့လိာ်သးဒီးကစၢ်ယွၤ ထီဘိကိးနၣ်ရံၣ်ကိးဆၢကတီၢ်ဒဲးလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢမၤညီနုၢ်ပသး လၢတၢ်ထုကဖၣ် ဒီးတၢ်ဖးလံာ်စီဆှံဒ်သိး ပကကဲထီၣ်စ့ၢ်ကီးဝဲဒၣ်ပလုၢ်ပလၢ်လၢအဂ့ၤတမံၤစ့ၢ်ကီးန့ၣ်လီၤ. တဘျီန့ၣ်န့ၣ်ဒီး ပှၤသးစၢ်တဂၤ အဝဲအိၣ်တဆူၣ်လီၤ. ဒီးယလဲၤဒ်သိးယကဟ့ၣ်ဂံၢ်ဘါဒီးဘူၣ်သကိးဘါသကိးယွၤစၢၤအီၤ, ဒီးယတဲအီၤဒ်အံၤ, နကဲထီၣ်တ့ၢ်လံခရံာ်ဖိတဂၤလံ. အဃိန့ၣ်န့ၣ် လၢနအိၣ်လၢနီၢ်မံခိၣ်တၢ်ဆူးတၢ်ဆါဒ်သိးအံၤန့ၣ်န့ၣ် နဘၣ်ဖးလံာ်စီဆှံနီၤ. ဘျီအဝဲတဲဒၣ်ဒ်ဒီး ယဖးလံာ်မးတဘၣ်. ကဲ နဖးလံာ်မ့ၢ်တဘၣ်န့ၣ် တၢ်လၢယွၤမ့ၢ်ယပှၤကွၢ်သိ တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤန့ၣ်န့ၣ် နနၢ်ဟူဘၣ်ဧါ. အဝဲတဲသးနၢ်ဟူဘူးမး, နရူးဘၣ်, တၢ်ရူးတဘၣ်ဘၣ်, ဒီးနကဲထီၣ်တ့ၢ်လံခရံာ်ဖိလံပျဲၢ်ဘီၣ်တဂၤလံန့ၣ်န့ၣ် အဃိန့ၣ်ဒီး ကစၢ်ယွၤအကလုၢ်ကထါန့ၣ် ဒ်သိးကကဲထီၣ်သးအတၢ်ဂံၢ်တၢ်ဘါလၢနဂီၢ်န့ၣ်န့ၣ်ဒီး နဘၣ်ဖးအီၤလီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢပှၤသးစၢ်တဂၤအံၤန့ၣ်န့ၣ်ဒီး ဖဲလၢအသးစၢ်အဆၢကတီၢ်အိၣ်ဒီးဂံၢ်ဒီးဘါအဆၢကတီၢ်န့ၣ်ဒီး တပှ့ၤက့ၤတၢ်ဆၢကတီၢ်ဘၣ်. ဒီးလၢခံန့ၣ်န့ၣ်ဒီးအဝဲ အိၣ်တဆူၣ်ဒီး ပတဲလၢအဖုၣ်န့ၣ်န့ၣ်ဒီးသံဝံၤန့ၣ်လီၤ. အဃိန့ၣ်ဒီး အမုၢ်နံၤမုၢ်သီသ့ၣ်တဖၣ် ထီဘိန့ၣ် ယဟ့ၣ်ဂံၢ်ဘါပပှၤသးစၢ်ဖိလံၤသ့ၣ်တဖၣ်လီၤ. တဘၣ်ဆိကမိၣ်လၢသုမ့ၢ်ပှၤသးစၢ်အဃိ သုဂံၢ်သုဘါအိၣ်အဃိ သုတၢ်ဆၢကတီၢ်အိၣ်အဃိ သုကဘၣ်ဃုတၢ်ကူၣ်ဘၣ်ကူၣ်သ့ ဃုကျိၣ်စ့ဒီး တၢ်ဆၢကတီၢ်န့ၣ်ကလၢာ်လၢသုဂီၢ် အဃိန့ၣ်န့ၣ်ဒီး ပမုၢ်နံၤမုၢ်သီန့ၣ်တအိၣ်လၢပစုဘၣ်, အိၣ်လၢကစၢ်ယွၤအစုပူၤလီၤ. အဃိန့ၣ်န့ၣ်ဒီး တၢ်လၢသ့ၣ်သူဝၣ်သၣ်န့ၣ်န့ၣ် အဖျိတိဒီးလီၤ, အသံသိဒီးလီၤ, အမံဘီန့ၣ်လီၤလီၤ. အဃိန့ၣ်န့ၣ် ပမုၢ်နံၤမုၢ်သီန့ၣ်တအိၣ်လၢပစုပူၤအဃိန့ၣ်ဒီး ပဘၣ်အိၣ်ကတဲာ်ကတီၤပသးထီဘိလၢ ပကဘၣ်ဃုဆိကစၢ်ယွၤအဘီအမုၢ်နီၤ. အဃိန့ၣ်ဒီး ပပှၤသးစၢ်သ့ၣ်တဖၣ်န့ၣ် ဘၣ်အိၣ်ယံၤဒီးပှၤ, တနီၤန့ၣ်ဒီးလၢ Singapore, တနီၤန့ၣ်န့ၣ်ဒီးလၢ ဘီကီး, တနီၤန့ၣ်န့ၣ်ဒီးလၢ Australia, ဒ်သိးအဝဲသ့ၣ်တဖၣ်န့ၣ်န့ၣ်ဒီး ကမၤလိဘၣ်ယွၤအကလုၢ်ကထါအဂီၢ်န့ၣ်ဒီး ပအိၣ်စ့ၢ်ကီးဒီးပတၢ်ရဲၣ်တၢ်ကျဲၤ လၢတနွံတဘျီ တၢ်ရ့လိာ်မုာ်သကိးသး, ဒီးထံၣ်လိာ်သကိးသး, ဒီးဟ့ၣ်ဂံၢ်ဘါလိာ်သကိးသးလၢကစၢ်ယွၤအကလုၢ်ကထါလီၤ. တနီၤနီၤဒုန့ၣ်န့ၣ်ဒီး နုာ်လီၤဝဲဒၣ် တဘျီခံဘျီဒီးဟါမၢ်ကွံာ်လီၤ. တနီၤနီၤဒုန့ၣ်န့ၣ်ဒီး ကျဲးစၢးဝဲဒၣ်အဂ့ၤကတၢၢ်လီၤ. အဃိန့ၣ် ပထံၣ်ဘၣ်လၢပတၢ်အိၣ်မူစ့ၢ်ကီးန့ၣ်န့ၣ်ဒီး ဒ်ပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ဒ်ပသးအနံၣ်အလါအသိးန့ၣ်ဒီး ထီဘိန့ၣ် ပဒုးသ့ၣ်နီၣ်ထီၣ်က့ၤလီၤပသးလီၤ. ပမုၢ်နံၤမုၢ်သီန့ၣ် တအိၣ်လၢပကစၢ်ယွၤအစုပူၤဘၣ် ဒ်သိးတံၤဒဲတဲလီၤ. အိၣ်လၢဟံၣ်န့ၣ် ပကဟးထီၣ်န့ၣ် ပဟးထီၣ်အဝံၤလီၤ. အဝံၤလီၤ. ပသးညီစ့ၢ်န့ၣ်လၢဟံၣ်န့ၣ် ပတဘၣ်ပာ်လၢၤဘၣ်. အဃိန့ၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်ဆၢကတီၢ်လၢအအိၣ်ဒီးပှၤစ့ၢ်ကီးန့ၣ်ဒီး ထီဘိန့ၣ် ပကမ့ၢ်ပှၤလၢကတဲာ်ကတီၤစ့ၢ်ကီးပသး လၢပကဒိးန့ၢ်ဘၣ်စ့ၢ်ကီး နီၢ်သးအဂံၢ်ဘါ, လၢပကအီၣ်ဘၣ်စ့ၢ်ကီးယွၤအကလုၢ်ကထါသ့ၣ်တဖၣ်စ့ၢ်ကီးဒီး ပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. မုၢ်နံၤလၢပသးပ့ၤနီၣ်ကစၢ်ယွၤ လၢပတရ့ဘၣ်ဒီးအီၤန့ၣ် တကြၢးအိၣ်ဒီးပတၢ်အိၣ်မူဘၣ်. ထီဘိန့ၣ်န့ၣ်ဒီး ပသးအပူၤ ဖဲပလဲၤတၢ်က့ၤတၢ်န့ၣ်ဒီး ယသ့ၣ်နီၣ်တၢ်အိၣ်ဖှိၣ်သးပှၢ်တဂၤ အဝဲတဲဒၣ်ဒ်အံၤဒီး သရၣ်မုၣ်ဧၢဒီး တဘျီတဘျီန့ၣ် ယမၤသးသိးပှၤအပျုၢ်လီၤ. ယတဲဘၣ်မနုၤလဲၣ်. အဝဲတဲဒၣ် ယမ့ၢ်မူလီၤနွါဒီးယဘါထုကဖၣ်, ယမ့ၢ်လဲၤလုၢ်ထံဒီးယဘါထုကဖၣ်, ဘျီယတဲအီၤဒ်အံၤ, အဝဲန့ၣ်န့ၣ်တမ့ၢ်နပျုၢ်ဘၣ်နီၤ, မ့ၢ်ဒၣ်ယွၤအသးစီဆှံအိၣ်လၢနပူၤဒီးဒုးသ့ၣ်နီၣ်ထီၣ်က့ၤနၤ, ဒုးသ့ၣ်ညါနၤ, နကစၢ်ဒုန့ၣ်တသ့ၣ်ညါလီၤ နသးဘၣ်ဘၣ်ဆၣ်သနာ်က့န့ၣ်န့ၣ်ဒီး နဖးလံာ်စီဆှံအဃိန့ၣ်န့ၣ်ဒီး ကစၢ်ယွၤကတိၤတၢ်ဒီးနၤ, ခီမ့ၢ်န့ၣ် နဘၣ်ကတိၤတၢ်ဒီးကစၢ်ယွၤ, လၢနကနၢ်ဟူဘၣ်စ့ၢ်ကီးကစၢ်ယွၤကတိၤတၢ်ဒီးနၤလီၤ. အဃိန့ၣ်န့ၣ်ဒီး အလီၢ်ဝဲဒၣ်လၢပဝဲနၤယၤသ့ၣ်တဖၣ် ဒ်ပကဲထီၣ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ်ဒီး လၢဂီၤအဆၢကတီၢ်န့ၣ် ပမ့ၢ်ဂဲၤဆၢထၢၣ်တဘျီဃီလၢပလီၢ်မံခိၣ်န့ၣ်ဒီး ပကဘၣ်ချံးလီၤပခီၣ် ဒီးဟ့ၣ်ဆိတၢ်ဆၢကတီၢ် လၢပကဘါထုကဖၣ်တၢ် ဒီးအးလီၤစ့ၢ်ကီးပမုၢ်နံၤမုၢ်သီပတၢ်ဆၢကတီၢ်လၢကစၢ်ယွၤအစုပူၤ, ဒီးပကဒိးန့ၢ်ဘၣ်စ့ၢ်ကီးတၢ် သူၣ်မံသးမုာ်တၢ်ဂံၢ်တၢ်ဘါလၢတနံၤအတၢ်အိၣ်မူလၢပလဲၤခီဖျိအီၤစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ်ဒီး ယတဲယဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိတဖၣ် ဂီၤထၢၣ်သၢန့ၣ် သုဂဲၤဆၢထၢၣ်တဘျီဃီန့ၣ် လၢသုလီၢ်န့ၣ် ဘါထုကဖၣ်, ဒီးဒ်န့ၣ်အသိးန့ၣ်န့ၣ်ဒီး ဟံၣ်ဖိဃီဖိတၢ်ဘူၣ်တၢ်ဘါန့ၣ် ပာ်ဖှိၣ်ထီၣ်သကိးသုသးဒီးဘါသကိးယွၤ တနံၤန့ၣ်သၢဘျီနီၤ. တဘျီဘျီန့ၣ်န့ၣ်ဒီး ယမ့ၢ်ဟဲဘါယွၤလၢဂီၤထၢၣ်သၢ တၢ်ဘါဝံၤယက့ၤ ဒီးယသံကွၢ်ဖိမုၣ်ဖိခွါသ့ၣ်, သုဘါယွၤဝံၤလံဧါ, သးတဘါဘၣ်ယွၤဒံးဘၣ်. အစုလိၤအီၤန့ၣ် အိၣ်ဒီးဃဲၣ်တနီၤ, အိၣ်ဒီးကွါတနီၤ, အိၣ်ဒီးသပၢၤမ့ၤတနီၤ, ဘျီဒီးမၤထဲနီၢ်ခိအတၢ်ဖံးတၢ်မၤလီၤ. ဒီးယတဲအီၤဒ်အံၤ, ယမ့ၢ်တဟဲက့ၤဘၣ်အဆၢကတီၢ်, ယမ့ၢ်တအိၣ်ဘၣ်အဆၢကတီၢ်န့ၣ်န့ၣ်ဒီး ပာ်ဖှိၣ်ထီၣ်သကိးသုသး ဒီးဘါသကိးယွၤနီၤ. ဒ်သိးယမၢလီၤအတၢ်န့ၣ်န့ၣ်ဒီး ယတဲအီၤလၢတၢ်အဲၣ်တၢ်ကွံတန့ၢ်ဘျီဒီး တနံၤတခီန့ၣ်န့ၣ်ဒီး ယကလးဘၣ်အီၤတကုာ်သ့ၣ်, စးထီၣ်လၢယကလးဘၣ်အီၤတကုာ်သ့ၣ်တဘျီဃီန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ်ဒီး ဖျါလၢ အသးပၢၢ်ထီၣ်ဟီဧါ မ့တမ့ၢ်ဒီး ပျံၤယၤဟီဧါတဲတဘၣ်, ယမ့ၢ်ဟးယမ့ၢ်က့ၤဘျီန့ၣ်န့ၣ် အဝဲသ့ၣ်န့ၣ် ယမ့ၢ်သံကွၢ်ဘျီန့ၣ်န့ၣ် သးဘါယွၤဝံၤလံ, ဒီးယသးန့ၣ်မုာ်လီၤမ့ၢ်နီၤ. ယတဲအီၤ ပဝဲဒ်ပဃ့ၢ်လၢမဲာ်ညါ, သုဝဲသုအိၣ်လၢလီၢ်ခံန့ၣ်န့ၣ်ဒီး သုဘၣ်ဆၢဂ့ၤဆၢဝါဘါထုကဖၣ် လၢပဂီၢ်, ဒီးသုဝဲစ့ၢ်ကီးန့ၣ် သုဘၣ်အးလီၤစ့ၢ်ကီးသုသးလၢကစၢ်ယွၤအစုပူၤ လၢတနံၤအတၢ်အိၣ်မူလၢပလဲၤခီဖျိအီၤနီၤ. အဃိန့ၣ်န့ၣ်ဒီး ပတၢ်လဲၤခီဖျိ တနံၤဘၣ်တနံၤတသီဘၣ်တသီလၢပတၢ်အိၣ်မူပူၤန့ၣ် ဖဲပအးလီၤဘၣ်ပသးလၢကစၢ်ယွၤအစုပူၤန့ၣ်ဒီး ပလဲၤခီဖျိမုၢ်တနံၤအတၢ်အိၣ်မူန့ၣ် ပသးမုာ်ပသးမံပသးခုလီၤ. ဖဲလၢယပုၢ်ဒ့ခွါတၢ်အိၣ်ဖှိၣ်သရၣ်အဝဲ ယနၢ်ဟူလၢအဝဲတအိၣ်လၢၤဘၣ် တဘျီဃီန့ၣ်ဒီး ယသံကွၢ်အမါတဘျီဃီလီၤ. ယသံကွၢ်အမါ, သုဂဲၤဆၢထၢၣ်မုၢ်ဂီၤကၢၢ်န့ၣ် သုနီၢ်ဒီမါဝၤခံဂၤမ့ၢ်သုဘါယွၤဧါ. အဝဲတဲဒၣ် သးဂဲၤဆၢထၢၣ်လၢသးလီၢ်မံခိၣ် သးဘါယွၤဝံၤမးဒီး သးလဲၤဆူတၢ်ဖံးတၢ်မၤအကတီၢ်လီၤ. ပအဲၣ်ဒိးတဲလၢပမုၢ်နံၤမုၢ်သီန့ၣ်တအိၣ်လၢပစုဘၣ်. ဖဲပအးလီၤဘၣ်ပသးလၢကစၢ်ယွၤအစုပူၤ, ဖဲပ ခီမ့ၢ်န့ၣ်န့ၣ်ဒီး ပဘါထုကဖၣ်ဘၣ်န့ၣ်န့ၣ်ဒီး တၢ်လၢအမၤအသးဒီးပှၤတမံၤလၢ်လၢ်န့ၣ်ဒီး ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါသပှၢ်ကတၢၢ်လီၤ. ဒ်သိးယမ့ၢ်အိၣ်ယတဲယအံၣ်သးလီၤ. ပဟဲမၤလိကစၢ်ယွၤအကလုၢ်ကထါလၢမုၢ်လွံၢ်နံၤဟါခီ, ပမၤလိကစၢ်ယွၤအကလုၢ်ကထါဒီး ပမၤန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါလီၤ. တုၤယက့ၤတုၤတဘျီဃီန့ၣ်န့ၣ်ဒီး ဖိတဖျၢၣ်ဟဲ တဲဝဲဒၣ်ဒ်အံၤ, နပုၢ်န့ၣ်တအိၣ်လၢၤဘၣ်. ဖဲန့ၣ်တဘျီဃီန့ၣ်န့ၣ်ဒီး ယကိးထီၣ်ယဟံၣ်ဖိဃီဖိဒူၣ်ဖိထၢဖိတဖၣ်နီၤ, ကဲ ပကဘါသကိးယွၤနီၤ. ဖဲန့ၣ်န့ၣ်ဒီး ပဃ့ၢ်ဆူကစၢ်ယွၤအအိၣ်လီၤ. တၢ်ခံသၢန့ၣ်န့ၣ်ဒီး လၢကစၢ်ယွၤအအိၣ်ဘီန့ၣ်ဒီး ပအးလီၤပသးလၢကစၢ်ယွၤအစုပူၤဒီး ဃ့သးအတၢ်ဂံၢ်တၢ်ဘါလၢကစၢ်ယွၤ, ဒီးပမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါလၢတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိန့ၣ်န့ၣ်ဒီး လံာ်ထါစံးထီၣ်ပတြၢၤ 118 အဆၢဖိ 8 တဲဒၣ်ဒ်အံၤ, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိန့ၣ်ဒီး တၢ်ကွၢ်ဆၢၣ်မဲာ်တမံၤဂ့ၤတမံၤဂ့ၤ ဖဲပလဲၤခီဖျိဘၣ်န့ၣ်ဒီး ပသုတဃုပှၤကညီမ့ၢ်ဂ့ၤ, ဒ်သိးထံကီၢ်ခိၣ်နၢ်မ့ၢ်ဂ့ၤ, ကသံၣ်သရၣ်မ့ၢ်ဂ့ၤလၢညါတဂ့ၤ, ပကဃုကစၢ်ယွၤလၢညါ, ဝံၤမးဒီးကစၢ်ယွၤကနဲၣ်ပကျဲ, ဒီးတၢ်လၢပမၤအီၤတမံၤလၢ်လၢ်န့ၣ်ဒီး တမ့ၢ်လၢပမၤဘၣ်, မ့ၢ်ဒၣ်ယွၤအသးစီဆှံကမၤတၢ်, ဒီးတၢ်ခဲလၢာ်န့ၣ် ပကထံၣ်ဘၣ်က့ၤလၢမ့ၢ်တၢ်လၢအဂ့ၤဝဲ လၢပတၢ်အိၣ်မူပူၤ ဒီးပကအၢၣ်လီၤတူၢ်လိာ်လၢ တၢ်လၢအကဲထီၣ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤ ဒုးကဲထီၣ်လိၣ်ထီၣ်ဝဲ ဒီးပကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါသပှၢ်ကတၢၢ်စ့ၢ်ကီးန့ၣ်လီၤ. ဖဲထါစံးထီၣ်ပတြၢၤယုၢ် 91 အဆၢဖိ 14, 16 တဲဒၣ်ဒ်အံၤ, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. အဝဲအံၤန့ၣ်န့ၣ်ဒီးမ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤ လၢပှၤလၢအအိၣ်စဲဘူးဒီးအီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်လၢပမၤလိအီၤသ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ဒ်သိးပကမ့ၢ်ပှၤသ့ၣ်တဖၣ်လၢ အိၣ်စဲဘူးဒီးကစၢ် လၢပသးသမူတၢ်လဲၤပူၤန့ၣ်ဒီး ပအဲၣ်ဒိးဒုးဘၣ်ထွဲအီၤ လၢလံာ်စီဆှံဖိသ့ၣ်တဖၣ် ဒီးတၢ်ဂ့ၢ်ဖိသ့ၣ်တဖၣ်အဃိန့ၣ်န့ၣ်ဒီး တၢ်ဂ့ၢ်တၢတမံၤအီၤန့ၣ် တၢ်လၢအဒုးကဲထီၣ်ပှၤ ဒ်လၢအတသၣ်ထီၣ် တမ့ၢ် မ့ၢ်တၢ်အိၣ်မူဒ်လဲၣ်တဖၣ်လဲၣ်. တၢ်လၢအဒုးကဲထီၣ်ပှၤ ဒ်လၢအတသၣ်ထီၣ်တဖၣ်န့ၣ် မ့ၢ်တၢ်အိၣ်မူဒ်လဲၣ်တဖၣ်လဲၣ်န့ၣ် တၢန့ၣ် တၢ်တစူၢ်တနာ်, ခီဖျိလၢတၢ်တစူၢ်တနာ်အဃိ, ဒီးတၢ်တဒိကနၣ်အဃိ, ဘၣ်မနုၤန့ၣ်ဒီး ကစၢ်ခရံာ်အိၣ်ဒီးအတၢ်သိၣ်တၢ်သီ လၢပဝဲနၤယၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဃိန့ၣ်ဒီး ပမ့ၢ်တဒိကနၣ်အီၤ ပမ့ၢ်တစူၢ်က့ၤနာ်က့ၤအီၤန့ၣ်န့ၣ်ဒီး ပတမ့ၢ်ဒ်သ့ၣ်တဖၣ်လၢအသၣ်ထီၣ်ဘၣ်. ဒ်န့ၣ်အသိးန့ၣ် ခံခါတခါန့ၣ် ဒိကနၣ်ဒီးအၢၣ်လီၤတူၢ်လိာ် မူလၢထးခိၣ်ဘၣ်ဆၣ် တမူထွဲမၤထွဲဝဲဘၣ်. သၢခါတခါန့ၣ် အၢၣ်လီၤတူၢ်လိာ် မူထွဲမၤထွဲဝဲကစီဒီး မ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲတၢ်မၤနးမၤဖှီၣ်အခါဒီး တအိၣ်မူလၢဒ်ခရံာ်အတၢ်ဘၣ်အသးအသိးဘၣ်. သမၢကွံာ်ဝဲ ဒီးမူက့ၤဒ်တၢ်ဘၣ်အသးအသိးန့ၣ်လီၤ. ပမ့မ့ၢ်ပှၤဒ်သိးအံၤသ့ၣ်တဖၣ်န့ၣ်န့ၣ်ဒီး ပကမ့ၢ်ဒ်လၢအတသၣ်ထီၣ်ဘၣ်အဃိဒီး ကဘၣ်တၢ်စူးကွံာ်ပှၤလၢမ့ၣ်အူ ဒီးပကတုၤဆူတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ခံမံၤတမံၤအံၤန့ၣ်န့ၣ်ဒီး ပှၤလၢအလီၤဂာ်ဒ်လၢအသၣ်ထီၣ်တဖၣ်တခီန့ၣ် မ့ၢ်ပှၤတဖၣ်လၢ တၢန့ၣ် ပှၤလၢအိၣ်မူရ့လိာ်ဘၣ်ထွဲဒီးခရံာ်ထီဘိအဃိ အတၢ်အိၣ်မူန့ၣ် ကဘၣ်ဆိၣ်ဂ့ၤ အိၣ်ဒီးတၢ်သၣ်အဂ့ၤတဖၣ်စ့ၢ်ကီးန့ၣ်လီၤ. ခံမံၤတမံၤန့ၣ် မ့ၢ်ပှၤလၢအမၤလၤကပီၤကစၢ်ယွၤ ဒီးအတၢ်အိၣ်မူအပူၤန့ၣ်န့ၣ်ဒီး အတၢ်စီတၢ်ဆှံ အတၢ်တီတၢ်လိၤ အတၢ်လၢတၢ်ပှဲၤတဖၣ်န့ၣ် ကဒုးထံၣ်ပှၤဂၤလၢကစၢ် လၢအဘါဝဲတဂၤစ့ၢ်ကီးန့ၣ်လီၤ. ဒ်ကစၢ်ခရံာ်အိၣ်မူလီၣ်ဖျါထီၣ်ပၢ်ယွၤအလၤကပီၤအသိးန့ၣ်ဒီး ခီဖျိပမ့ၢ်ဒ့လၢအဖီထီၣ်သၣ်ထီၣ် တၢ်သၣ်အါအါကလဲာ်အဃိန့ၣ်ဒီး ပကမ့ၢ်ပှၤလၢလီၣ်ဖျါထီၣ်စဲဃဲး ကစၢ်ခရံာ်အပျဲၢ် ဒ်ပမ့ၢ်ကစၢ်ခရံာ်အပျဲၢ်အဘီၣ်နီၢ်နီၢ်အသိးန့ၣ်လီၤ. ပှၤခရံာ်ဖိအတၢ်အိၣ်မူအသူအသ့ၣ်အဆၢကတီၢ်တမံၤန့ၣ် မ့ၢ်တၢ်အိၣ်မူလၢအဒုးလၤကပီၤကစၢ်ယွၤန့ၣ်လီၤ. တၢ်ထူးတၢ်တီၤ, တၢ်အိၣ်မုာ်ဆိးပၢၤ, တၢ်ကဲဒိၣ်ကဲထီတဖၣ်အံၤန့ၣ်ဒီး တမ့ၢ်နီၢ်နီၢ်တၢ်သၣ်အဂ့ၤတဖၣ်ဘၣ်. တၢ်သၣ်အဂ့ၤနီၢ်နီၢ်န့ၣ် မ့ၢ်ဝဲဒၣ် တၢ်အိၣ်မူလၢ မၤလၤကပီၤကစၢ်ယွၤန့ၣ်လီၤ. တၢ်ကတိၤလၢခံကတၢၢ်န့ၣ်ဒ်အံၤလီၤ. ကစၢ်ခရံာ်စံးဝဲဒၣ်, မ့တမ့ၢ်ဘၣ်လၢယၤဘၣ်ဒီး, သုမၤတၢ်တသ့ဘၣ်နီတမံၤဘၣ်. ဒ်န့ၣ်အသိးန့ၣ်ဒီး စီၤပီလူးအစံးဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. လံာ်ဖံလံးပံးအဆၢဒိၣ် 4 အဆၢဖိ 13 ဖဲန့ၣ်ပာ်ဖျါဝဲဒၣ်လီၤ. ပထံၣ်ဘၣ်ဖဲစီၤပ့းတရူး အဝဲဖီၣ်ညၣ်အဆၢကတီၢ် ဖီၣ်ဝဲဒၣ်ဒီနၤဘၣ်ဆၣ်သနာ်က့ဒီး ညၣ်တန့ၢ်နီတဘ့ၣ်ဘၣ်. အခါန့ၣ်န့ၣ်ဒီး အဝဲဒိကနၣ်ဒီးမၤထွဲဝဲဒၣ်ခရံာ်အကလုၢ်, မူထွဲမၤထွဲဝဲဒၣ်ဒ်ခရံာ်မၢအီၤအသိးအဃိန့ၣ်ဒီး အဝဲဒိးန့ၢ်ဘၣ်က့ၤဝဲဒၣ်ညၣ်အါအါကလဲာ်န့ၣ်လီၤ. လၢပဂံၢ်ပဘါဒၣ်ပဝဲန့ၣ်ဒီး ပဂုာ်ကျဲးစၢးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တၢ်ကဲထီၣ်လိၣ်ထီၣ်တအိၣ်ဝဲဘၣ်. ပစုကတၢၢ်ခီၣ်ကတၢၢ်, ဒီးပသးဟးဂီၤအခါန့ၣ်ဒီး ပမ့ၢ်ဒုးစဲဘူးက့ၤပသးဒီးခရံာ်, ဒီးမၤထွဲခရံာ်အတၢ်မၤလိာ်ပှၤအသိးန့ၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤအါမးလၢပတၢ်အိၣ်မူအပူၤန့ၣ်လီၤ. အဃိန့ၣ်န့ၣ်ဒီး မုၢ်ဂီၤနၣ်ရံၣ်အံၤ ကစၢ်ခရံာ်အနီၢ်ကစၢ်ဒၣ်ဝဲ ဒုးသ့ၣ်ညါလီၤက့ၤအသး intro လီၤအသး, ယဲဒၣ်အံၤ ယမ့ၢ်စပံးအမုၢ်နီၢ်နီၢ်အဃိဒီး ပဝဲလၢအမ့ၢ်အဒ့ဖိသ့ၣ်တဖၣ်န့ၣ်ဒီး ပမ့ၢ်ဒ့ဖဲလဲၣ်တကလုာ်န့ၣ်ဒီး ပကဟံးန့ၢ်သကိးသးအတၢ်ဂံၢ်တၢ်ဘါဒီးမၤလိအါထီၣ်က့ၤလၢပသးသမူတၢ်လဲၤပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး